ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. ကဲ ပကတဲလိာ်သးတၢ်ကစီၣ်ခံဘိတဘိ ယကတဲဝဲဒၣ် Ukraine Russia တၢ်ဂ့ၢ်တၢ်ပိာ်ထွဲန့ၣ်လီၤ. မၤန့ၢ်တၢ်ကစီၣ် update သးအိၣ်ဂီၤတစဲးဖိက့ၤ တဲန့ၢ်လိာ်သးနီၤ. အဝဲ ဖဲအံၤန့ၣ် ယကတဲဆိဝဲဒၣ်လၢ Donald Trump အပှၤမ့ၢ်နီၤ, Steve Witkoff, Steve Witkoff လဲၤလီၤဝဲဒၣ်လၢ Kremlin လံနီၤ, လဲၤလီၤဝဲဒၣ်ဆူ Russia အဝ့ၢ်ခိၣ်လံ, ကထံၣ်လိာ်သးဒီး Russia တၢ်ခိၣ်တၢ်နၢ်, မ့ၢ်ကထံၣ် Putin ဧါ, ဘၣ်မနုၤဃိလဲၣ် Trump ပျဲလီၤဝဲဒၣ်အပှၤဟ့ၣ်ကူၣ်အပှၤကျဲၤတၢ်သ့ၣ်တဖၣ်နီၤမ့ၢ်နီၤ, အပှၤခၢၣ်စးလီၤ, တမ့ၢ်ကစၢ်လဲၤဘၣ်. သနာ်က့ဒီးအဝဲကလဲၤထံၣ်ဝဲဒၣ်ဒီး Russia ခိၣ်နၢ်န့ၣ် မ့ၢ် Putin ဧါ ပတသ့ၣ်ညါဘၣ်, မ့တမ့ၢ် Putin ဘၣ်ဒီး ကဘၣ်မ့ၢ်ဒၣ် Putin အခၢၣ်စးစ့ၢ်ကီးလီၤမ့ၢ်နီၤ. ဒီးအတၢ်လဲၤတဘျီညါအံၤန့ၣ် ကတဲတၢ်ဂ့ၢ်တၢ်ကျိၤဘၣ်ဃးလၢတၢ်ပိာ်ထွဲလၢ တၢ်မုာ်တၢ်ခုၣ် တၢ်မၤဝံၤတၢ်ဒုးလၢ Russia Ukraine ဘၢၣ်စၢၤ သၢဝီတဝီန့ၣ်လီၤ. အဝဲလဲၤဝဲတဝီညါအံၤဒီး ကကဲထီၣ်ဝဲဒၣ်သၢဝီတဝီ, ဒီးပကနၢ်ထွဲဒီးခံဒီး မ့ၢ်တဲလိာ်သးကလဲၤတုၤဖဲလဲၣ် ကမၤမနုၤလဲၣ် ကမၤမတၤလဲၣ်မ့ၢ်နီၤ, လဲၤလီၤဘၣ်ဖၢဒၣ်လီၤ. ဒီးတၢ်ရဲၣ်တၢ်ကျဲၤအိၣ်ဝဲဒၣ်ခံခါနီၤ, ခဲမုၢ်ဆ့ၣ်န့ၣ် တမူတကိးသ့ၣ် အမဲရကၤခၢၣ်စးကလဲၤဝဲဒၣ်လၢ Oman, ကလဲၤတဲသကိးဝဲဒၣ် nuclear တၢ်ဂ့ၢ်တၢ်ကျိၤဒီး Iran တခါ, ဒီးခဲကဲန့ၣ် ခီဖျိသးလၢအမဲရကၤန့ၣ် ကလဲၤထံၣ်လိာ်သးမ့ၢ်နီၤ, အခၢၣ်စးန့ၣ် ကလဲၤထံၣ်လိာ်သးဒီး Iran အခၢၣ်စး, Iran တဲဝဲဒၣ်လၢတကတိၤ direct ဒၣ်ဘၣ်မ့ၢ်နီၤ, အဃိန့ၣ် ကသူဝဲဒၣ် broker ကသူဝဲဒၣ်ပှၤခၢၣ်စးလီၤ third party န့ၣ် ကလဲၤထံၣ်ဝဲ Oman န့ၣ်, ဘၣ်ဆၣ်သနာ်က့ အမဲရကၤကဘီ သုးကဘီထံ USA န့ၣ် လဲၤသုးကီၢ်ဘိးဂၤသးဒီး Oman ဖဲန့ၣ်မ့ၢ်နီၤ, လၢပီၣ်လဲၣ်န့ၣ်, ဒီး ပကကွၢ် မ့ၢ်ကကဲထီၣ်လိၣ်ထီၣ်ကဲလဲၣ်န့ၣ် ပအိၣ်ခိးကွၢ်ဒၣ်လၢခဲမုၢ်ဆ့ၣ်တထံၣ်ဒီး ခဲကဲပနၢ်ဟူဝဲဒၣ်လၢလဲၤလီၤဝဲဒၣ်လံန့ၣ်လီၤ. ဒီးခဲခဲန့ၣ် ပကတဲဝဲဒၣ် Ukraine တၢ်ဒုးတစဲးဖိနီၤ, ဖဲမဟါတနံၤန့ၣ် Russia ခးဝဲဒၣ် drone တစှၤဘ့ၣ်ဘၣ်နီၤ, Russia ခးဝဲဒၣ် drone န့ၣ် ပှဲၤဘ့ၣ်လဲၣ် 150 ဘ့ၣ်မ့ၢ်နီၤ, ဖဲမဟါကအုန့ၣ်, ဒီး Ukraine နာ်က့န့ၣ် တဲဝဲဒၣ်ဒုးတၢ်ဒီး Russia သုးလၢ front line မ့ၢ်နီၤ, လၢ battle line န့ၣ် တၢ်လီၢ်န့ၣ် 190, 149 တီၤ, ဒီနံၤဒီနၤခးလီၤအသးန့ၣ်လီၤ. ဒီးဖဲလၢ drone ဟဲဝဲဒၣ်အဘ့ၣ် 150 န့ၣ် 85 ဘ့ၣ်န့ၣ် ခးလီၤတဲာ်ဝဲဒၣ်န့ၣ်, ဒီးအဝဲတရၢဟီဒ်န့ၣ် ခီဖျိသးလၢ radar မၤတံာ်တာ်ဝဲဒၣ်အဃိသတးန့ၣ် ဒီးဟဲယူၤတတုၤလီၤဝဲဒၣ်လၢ Ukraine ကီၢ်ပူၤဘၣ်န့ၣ်လီၤ. ဒီး Russia ခးဝဲဒၣ်မနုၤလဲၣ်, Russia ခးဝဲဒၣ် Ukraine အတၢ်ပာ်ဝဲဒၣ်စုကဝဲၤအလီၢ်, ကျိချံလီၢ်, မျိာ်လီၢ်, drone လီၢ်, ကျိဖးဒိၣ်အလီၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ်ဟးဂီၤစ့ၢ်ကီးဝဲဒၣ် ဒီဒူၣ်ဒီထၢန့ၣ်လီၤ. ဖဲလၢအပူၤကွံာ် 24 နၣ်ရံၣ် တၢ်ဒုးဆူၣ်န့ၣ်လီၤ. ဒီး Ukraine တဲဝဲဒၣ်ဒ်အံၤ, ခီဖျိသးလၢတၢ်ဒုးဆူၣ်လၢ ကီၢ်ဆၢလၢပကိးဝဲဒၣ် ဘူးဝဲဒၣ်ဒီး Sumy န့ၣ် Russia ဟဲထီၣ်န့ၢ်ကဒီးဝဲဒၣ် Ukraine တၢ်လီၢ်အသီတတီၤလံန့ၣ်လီၤ. အဃိသတးန့ၣ် ပမ့ၢ်ကနၣ်ကနၣ်လၢတၢ်ကစီၣ်ဒီး အိၣ်ထဲ Russia ထီၣ်န့ၢ်လီၤ. Ukraine ဒီးအိၣ်ထဲ ဒီသဒၢ defend, defend, counter offensive ခါန့ၣ်ဒီး အတၢ်တန့ၢ်တလဲၤတတုၤနီတပူၤဘၣ်နီၤ. ယတၢ်ဂီၤမူ ကဲ အဝဲန့ၣ်လၢတၢ်မၤအသးလၢတၢ်ဒုးပျီပူၤနီၤ, နခးယခး ခဲခဲအဖၢမုၢ်န့ၣ်လီၤ. ဒီး ခီဖျိသးလၢတၢ်ဒုးအံၤအဖီခိၣ်န့ၣ် ပတဲလဲၣ် တၢ်ဒုးဆူၣ်မ့ၢ်နီၤ, တၢ်ဒုးန့ၣ် အဆူၣ်ဒံးတၢ်လီၤ. ဖဲလၢတၢ်ကျဲၤဝဲဒၣ်တၢ်မုာ်တၢ်ခုၣ်တကဲထီၣ်ဒံးဘၣ်, ကဲထီၣ်လိၤလိၤတကဲထီၣ်လိၤလိၤအဖီခိၣ်န့ၣ်ဒီး ဒ်လဲၣ်ဂ့ၤန့ၣ် တၢ်ဒုးဆူၣ်အဖီခိၣ်န့ၣ်ဒီး Ukraine အသိၣ်မှံၤ ဖဲမဟါကအုတၢ်အိၣ်ဖှိၣ်လၢအဝဲသ့ၣ်ထံၣ်လိာ်သးန့ၣ်မ့ၢ်နီၤ, ဖဲ Belgium န့ၣ် ကီၢ်အဘ့ၣ် 50 လၢ NATO မ့ၢ်ဂ့ၤ, NATO ဒီး EU ကီၢ်တနီၤမ့ၢ်နီၤ, ပမ့ၢ်တဲလၢ EU ဒီးပာ် NATO, NATO ပာ်ဒီး EU လီၤ. သနာ်က့အဝဲသ့ၣ်ဝဲၤကျိၤဝဲၤဒ့လီၤဆီလိာ်သးမ့ၢ်နီၤ, ကီၢ်အဘ့ၣ် 50 လဲၤထီၣ်တၢ်အိၣ်ဖှိၣ်န့ၣ် ကြော်ငြာလီၤဒီးဝဲဒၣ်တၢ်မၤစၢၤအသီတဘျီဆူ Ukraine န့ၣ်လီၤ. ခီဖျိသးလၢတၢ်ဒုးအိၣ်ဒံး, တၢ်ဒုးဆူၣ်ဒံး, peace တအိၣ်ဒံးဘၣ်အဖီခိၣ်န့ၣ်ဒီး တၢ်မၤစၢၤန့ၣ်ကဘၣ်ဆဲးလဲၤဝဲဒၣ်န့ၣ်လီၤ. EU န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တနံၤညါအံၤမ့ၢ်ဂ့ၤ, တနံၣ်ညါအံၤမ့ၢ်ဂ့ၤဒီး ခဲမုၢ်ဟိၣ်ဂ့ၤဆူမဲာ်ညါဂ့ၤန့ၣ် အဝဲသ့ၣ်န့ၣ် ကဘၣ်ကဲဝဲဒၣ် sponsor လၢ Ukraine န့ၣ်လီၤ. ဟးဆှဲးဝဲတသ့ဘၣ်. ထီဘိန့ၣ် အဝဲသ့ၣ်တဲဝဲလီၤ Ukraine ဒုးတၢ်န့ၣ် လၢဒီသဒၢဝဲဒၣ် Euro ဒီတဖၣ်လီၤ. အဃိဒီး အလီၢ်အိၣ်လၢကဘၣ်မၤစၢၤ ဒီးမၤစၢၤန့ၢ်တန့ၢ် ကဘၣ်မၤတုၤလၢအန့ၢ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ် တဲဝဲဒၣ်ဒ်အံၤနီၤ, တၢ်အိၣ်ဖှိၣ်ဝံၤန့ၣ် အဝဲသ့ၣ်ကြော်ငြာလီၤဝဲဒၣ် Europe ကမၤစၢၤကဒီးဝဲဒၣ် Ukraine န့ၣ် လီၤလၢဝဲဒၣ်စ့ EU အကကွဲၢ် 2.100, ဝ့ၢ် အကကွဲၢ် 200 အယၤသံနီၤ, အကွဲၢ် 200 ဆူ Ukraine အိၣ်, ဒီးစ့သ့ၣ်တဖၣ်အံၤန့ၣ် ပာ်ဖှိၣ်အသးဃုာ်ဒီး အဲကလံးလၢအဝဲကြော်ငြာလီၤဝဲဒၣ် ကမၤစၢၤဝဲဒၣ် Ukraine တၢ်စုတၢ်ကဝဲၤဆူမဲာ်ညါဒ်န့ၣ် အကကွဲၢ်4500 လၢ pound လၢအင်္ဂလိပ်အက့န့ၣ်လီၤ. ခီပညီတၢ်အကကွဲၢ်ခံကလီၢ်ဘျဲၣ်တခါအံၤ ခံကလီၢ်တကလးတခါအံၤန့ၣ် EU က့ခွဲးဒီးပၣ်ဃုာ်ဝဲဒၣ်ဒီးအင်္ဂလိပ်အက့ 4500 အကကွဲၢ်န့ၣ်လီၤ. လၢ pound က့န့ၣ်လီၤ. ဒီဒူၣ်ဒီထၢနီၤ တမူတကိးနီၤ ကလိတၢ်စုတၢ်ကဝဲၤလီၤ. ဒီးဖဲန့ၣ် Germany တဲဝဲဒၣ်လဲၣ် မ့မ့ၢ်လၢ Germany န့ၣ် ကမၤလီၤဆီဝဲဒၣ် ကမၤစၢၤဝဲဒၣ်လီၤဆီဆီလၢတပၣ်ဃုာ်ဝဲဒၣ်ဒီးက့အကကွဲၢ်ခံကလီၢ်ဘျဲၣ်တခါအံၤဘၣ်မ့ၢ်နီၤ. EU အက့န့ၣ် အကကွဲၢ် တကလးတကထိ က့သ့ၣ်တဖၣ်န့ၣ် ကလဲၤ တမ့ၢ်လဲၤတဘျီဃီ ဒီဒူၣ်ဒီထၢဘၣ် အဝဲကလဲၤဝဲဒၣ် ကဲလၢကလဲၤဝဲဒၣ်တပယူာ်ဃီ တလါတဘျီဧါ သၢလါတဘျီဧါ ဒ်သိးလၢတၢ်ဒုးတၢ်ယၤလိၣ်ဘၣ်ဝဲဒၣ် စုကဝဲၤမနုၤမတၤသ့ၣ်တဖၣ်န့ၣ် အဝဲသ့ၣ်ဆှၢဝဲဒၣ်ကဲန့ၣ်မ့ၢ်နီၤ. ဒီးမ့မ့ၢ်လၢ Germany န့ၣ် တဲဝဲဒၣ်လၢ က့အကကွဲၢ်တကလးတကလီၢ်တခါအံၤန့ၣ် ကလဲၤဝဲဒၣ် တုၤဃီၤဝဲဒၣ်လၢ2029 စံးတၢ်န့ၣ်ဒီး က့တလိၣ်အံၤန့ၣ် အ budget အီၤန့ၣ် Ukraine ကဘၣ်ကဒိးန့ၢ်ဘၣ်တၢ်မၤစၢၤအစဲးခံကတၢၢ်ဖဲ အကတၢၢ်ဖဲ2029မ့ၢ်နီၤ. ဒီးမ့ၢ်ထီၣ်လၢ2030ဆူမဲာ်ညါဒီး ကမၤထီၣ်ဒီးဝဲဒၣ်အက့လၢအသီဒီး budget လၢအသီဒီး လီၤလီၤဆဲးခံအဒုန့ၣ် တဲဝဲဒၣ်လၢ ပှဲၤအံၤမ့ၢ်နီၤ. အဃိန့ၣ် ပမ့ၢ်ကွၢ်က့သ့ၣ်တဖၣ်န့ၣ် ဖးဒိၣ်ညါ ဒီးလၢ EU ကၠီၤညါလီၤဝဲဒၣ်ခဲလၢာ်ခဲဆ့လၢအပာ်ဖှိၣ်ဝဲဒၣ် Italy ဒီး EU member ထံကီၢ်လၢအဂၤသ့ၣ်တဖၣ်န့ၣ် လီၤလၢဝဲဒၣ် EU က့အကကွဲၢ်ခံကလီၢ်တကလးအံၤန့ၣ် ခံကလီၢ်တကထိအံၤန့ၣ် မ့ၢ်ဝဲဒၣ်က့ တၢ်မၤစၢၤလၢ EU သ့ၣ်တဖၣ် support ဝဲဒၣ် Ukraine န့ၣ် အအါကတၢၢ်တဘျီလီၤ. တၢ်တဘျီညါအါကတၢၢ်လီၤ. ဒီးအကဘၣ်အါဝဲဒၣ်ဟီ ဘၣ်မနုၤအဃိလဲၣ် ဒ်သိးပတဲန့ၣ် အမဲရကၤဒုး တမၤစၢၤလၢၤဘၣ်မ့ၢ်နီၤ. တၢ်မၤစၢၤလၢလဲၤဒ်လၢအမဲရကၤဟ့ၣ်လီၤဝဲခဲကဲန့ၣ် ခီဖျိသးလၢ Joe Biden ပာ်တ့ၢ်ဃာ်ဝဲဒၣ်သ့ၣ်တဖၣ်န့ၣ် approve ဃာ်ဝဲသ့ၣ်တဖၣ်လီၤမ့ၢ်နီၤ. မ့ၢ်လၢာ်ဘျီန့ၣ် ဆိကမိၣ်ကလၢာ်လီၤ အဝဲဒၣ် Donald Trump န့ၣ် တဲဝဲဒၣ်လၢတၢ်တမၤစၢၤလၢၤဘၣ်. သနာ်က့ဒီးအသးမ့ၢ်ဆီတလဲန့ၣ် သ့စ့ၢ်ကီး အမ့ၢ်တဆီတလဲန့ၣ် သ့စ့ၢ်ကီး ယဆိကမိၣ်သးလၢ depend on ဝဲဒၣ်လၢတၢ်အိၣ်သးအဖီခိၣ် ဒိးသန့ၤအသးလၢ တၢ်ဆံးအံၤန့ၣ်အဖီခိၣ်န့ၣ်လီၤ. အန့ၣ်တခါ ဒီးဖဲဖဲအံၤန့ၣ် နကထံၣ်ဝဲဒၣ် ကစီၤပၤဖိခွါ Harry မ့ၢ်နီၤ. ကစီၤပၤဖိခွါ Harry န့ၣ် အဝဲလဲၤလီၤမၤတၢ်မနုၤလဲၣ်. အဝဲလဲၤလီၤဝဲဒၣ်ဆူ Ukraine အဝ့ၢ်လၢပကိးဝဲဒၣ် Lviv မ့ၢ်နီၤ. တၢ်လၢဝ့ၢ် Lviv န့ၣ် အိၣ်ဝဲဒၣ်လၢ Ukraine မုၢ်နုာ် အကဲဘူးဝဲဒၣ်ဒီး မ့ၢ်တဲန့ၣ် အဘူးလိာ်သးဒီး Poland ကီၢ်ဆၢ အကၠီၤစုၤခံလိ အက့လိခံဆံလီၤ. အဝဲစံးကဲဖိ နမ့ၢ်လဲၤလၢတၢ်မဲာ်ညါတစံးဘၣ်. နာ်က့တၢ်တလိၣ်န့ၣ် နတဲနာ်က့အိၣ်ဝဲဒၣ်လၢ Ukraine မုၢ်နုာ်နာ်က့န့ၣ် အဝဲဒၣ် Russia ခးဝဲဒၣ်မျိာ်တုၤတဘျုးဘျီညါ ဘၣ်ဘျီလဲၤတုၤနီၢ်ကလၢ အဝဲဒၣ် Poland အကီၢ်ပူၤဒံး ဒ်သိးလၢပူၤကွံာ်ပတဲန့ၢ်လိာ်သးန့ၣ်မ့ၢ်နီၤ. သနာ်က့ဒီး Harris န့ၣ် ဝဲဒၣ် Harry မ့ၢ်နီၤ ကစီၤပၤဖိခွါ Harris န့ၣ် လဲၤမၤတၢ်မနုၤလဲၣ် လဲၤဟ့ၣ်ဂံၢ်ဘါ လဲၤကွၢ်ဝဲဒၣ်တၢ်ဆါဟံၣ်တဖျၢၣ် ဆါဟံၣ်ဖျၢၣ်န့ၣ် အမံၤလၢ Superhuman မ့ၢ်နီၤ. Superhuman နကနၣ်လၢအမံၤ ထံဆါလီၤ အခီပညီအိၣ်ကလဲၣ် ယကတဲဘၣ်န့ၣ်လီၤသး အဝဲလဲၤလီၤကွၢ်တၢ်လၢနီၢ်ကစၢ် လဲၤဟ့ၣ်ဂံၢ်ဘါ ဘၣ်တဘၣ်သ့ၣ် အဝဲဒုးကမၤစၢၤဝဲဒၣ်တၢ်ဆါဟံၣ်တဖျၢၣ်လီၤ လီၤတံၢ်လံ တဘၣ်သ့ၣ်သ့ၣ်ဘၣ်အနီၢ်ကီၢ်လီၤ တုၤလၢလဲၤကွၢ်လၢဘျီန့ၣ် အဝဲကဘၣ်မၤစၢၤဝဲဒၣ် support ဝဲဒၣ် တၢ်ဆါဟံၣ်တဖျၢၣ်န့ၣ်လီၤ. ဒီးတၢ်ဆါဟံၣ် Superhuman တဖျၢၣ်အံၤန့ၣ် မၤဝဲဒၣ်မူဒါကွၢ်ဝဲဒၣ်ပှၤဆါထဲဒၣ်လၢ ပှၤဃ့ကၢ်ကွဲကၢ် ပှၤစုတူာ်ခီၣ်တူာ် ပှၤစုကၢ်ခီၣ်ကၢ် သုးမ့ၢ်ဂ့ၤ တသုးမ့ၢ်ဂ့ၤသ့ၣ်တဖၣ်န့ၣ် ဘၣ်မနုၤဃိလဲၣ် ခဲတၢ်ဒုးမ့ၢ်ယၤ အါတက့ၢ် ပှၤသုးဖိသ့ၣ်တဖၣ်န့ၣ် ကဟဲက့ၤမဲာ်ချံတခီပၤ စုတခီပၤ ခီၣ်တခီပၤ ဘၣ်သ့ၣ်ခီၣ်နီတခီပၤလၢၤဘၣ်ကအိၣ် ဒီးအဝဲသ့ၣ်မၤဝဲဒၣ်တၢ်ဆါဟံၣ်တဖျၢၣ်လၢကယါဝဲဒၣ်ပှၤဆါသ့ၣ်တဖၣ်န့ၣ် မ့ၢ်နီၤ တမ့ၢ်ထဲပှၤသုးဖိဘၣ် ပှၤတဝီဖိသ့ၣ်ဂ့ၤလၢမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်စုတူာ်ခီၣ်တူာ် တၢ်ဃ့ကၢ်ကွဲကၢ်သ့ၣ်တဖၣ်န့ၣ်န့ၣ် တၢ်ဆါဟံၣ်တဖျၢၣ်မၤဝဲဒၣ်မူဒါလိၤလိၤန့ၣ်လီၤ. ဒီးအဝဲလဲၤလီၤကွၢ်ဒီးလဲၤဟ့ၣ်ဂံၢ်ဘါဒီးလဲၤဟ့ၣ်ဂံၢ်ဘါစ့ၢ်ကီးဝဲဒၣ် Ukraine သုးလၢအဝဲဒၣ်ဘၣ်ဒိဘၣ်ထံးဒီးထီၣ်ဝဲဒၣ်တၢ်ဆါဟံၣ်သ့ၣ်တဖၣ်အံၤန့ၣ်လီၤ. အဝဲဒၣ်ပထံၣ်ဘၣ်စ့ၢ်ကီးဝဲဒၣ်လၢ ကစီၤပၤမ့ၢ်နီၤ ကစီၤပၤအမျိုးနွယ်မးလဲၤလီၤဝဲဒၣ်ဒံး ဒီးကတိၤဟ့ၣ်ဂံၢ်ဘါဒီးဟ့ၣ်ဂံၢ်ဘါဝဲဒၣ် Ukraine တၢ်ဒုးတၢ်ယၤတဝီညါအံၤန့ၣ်လီၤ. ဒီးကမၤစၢၤဝဲဒၣ် ဒီးဟ့ၣ်ဂံၢ်ဘါဝဲဒၣ်ဒ်သိးလၢဆူမဲာ်ညါန့ၣ် Ukraine နာ်က့န့ၣ် ကဘၣ်မ့ၢ်ဝဲဒၣ်အထူၣ်ဖျဲးထီၣ်ဝဲဒၣ်လၢ တၢ်ဆီၣ်တံၢ်မၤနၢၤတၢ်ဒုးတၢ်ယၤ ဒီး ကအိၣ်ဝဲဒၣ်ဒီး sovereignty မ့ၢ်နီၤ အကစၢ်တၢ်ထူၣ်ဖျဲးကစၢ်တၢ်သဘျ့ဒၣ်ဝဲ တဘၣ်မ့ၢ်လၢပှၤလဲၤတဲအီၤ နၤနဘၣ်မၤကဲအံၤ နၤနမၤကဲအံၤတဂ့ၤ နၤနနုာ်လီၤန့ၢ်တိၤန့ၢ်ဘၣ် နၤနမၤကဲအံၤတဂ့ၤ အီၣ်ကဲတဂ့ၤ တလီၢ်ကီဝဲ ကဲန့ၣ်စ့ၢ်ကီး မ့ၢ်ထါန့ၣ် ပှၤတလီၢ်ကီနီတဂၤဘၣ်နီၤ ဝဲပတၢ်နာ်က့ ပတလီၢ်ကီကဲန့ၣ်ကဲဘၣ်အနီၢ်ကီၢ်န့ၣ်မ့ၢ်နီၤ အန့ၣ်တခါ ဒီးပကလဲၤဝဲဒၣ်ဆူမဲာ်ညါတခါနီၤ အဝဲန့ၣ်ဟီဒုဒီး ပတဲသးလၢတၢ်မၤစၢၤအထီၣ်အလီၤ လဲၤက့ၤဆဲးလဲၤဒံးအသးဒံး ဘၣ်မနုၤဃိလၢတၢ်ဒုးအိၣ်ဒံးအဃိန့ၣ်ဒီး အဝဲဒုးတၢ်ဒံးဒီး ခဲခဲဒီး ပသ့ၣ်ညါဝဲဒၣ်လၢ Ukraine နာ်က့န့ၣ် အနုာ်လီၤဝဲဒၣ်လၢ အသုးလဲၤနုာ်လီၤဝဲဒၣ်အသီတဖုလၢ Russia အကီၢ်မိၢ်ပှၢ်ပူၤန့ၣ် မၤဝဲဒၣ်ဃုာ်သရၣ်နီၤ ဘၣ်ကွၢ်ကၠူၣ်မူနီၤ ခဲခဲန့ၣ် ပကတဲသးတခါနီၤ ဆူမဲာ်ညါပိာ်ထွဲထီၣ်ခံလၢ တၢ်စုတၢ်ဝဲၤလၢလဲၤလီၤနီၤ လၢာ်က့မး တမူတကိးတၢ်ဒုးတၢ်ယၤန့ၣ် လၢာ်က့မး လၢာ်က့နာ်က့မၤတဘၣ်ဘၣ် အဝဲအံၤနီၤ ဖုခီၣ် ဟီၣ်ခိၣ်တၢ်ဒုးခံဘျီတဘျီဝံၤန့ၣ် ဖုၣ်ခီၣ်န့ၣ် အမဲရကၤကွဲးလီၤန့ၢ်အီၤ တၢ်သိၣ်တၢ်သီတခါမ့ၢ်နီၤ, တၢ်သိၣ်တၢ်သီတခါန့ၣ်န့ၣ် နီၣ်ဂံၢ်ခွံ စံးတၢ်န့ၣ်ဒီး ဒ်သိးပတဲလိာ်သးထီဘိထီဘိနီၤ, တၢ်လၢဖုၣ်ခီၣ်န့ၣ် အဝဲတၢ်တဟ့ၣ်အီၤ ခီဖျိသးလၢတၢ်သိၣ်တၢ်သီနီၣ်ဂံၢ်ခွံတခါဖီၣ်ဃုာ်အီၤမ့ၢ်နီၤ, အဝဲန့ၣ် မၤအါထီၣ်သုး မၤအါထီၣ်စုကဝဲၤတန့ၢ်ဘၣ်. တၢ်ဖဲန့ၣ် အဝဲရှုံးတၢ်ဒုးနီၤ, အဃိတၢ်လၢရှုံးတၢ်ဒုးဘျီဒီး အမဲရကၤ လဲၤကွၢ်ထွဲက့ၤအီၤ လဲၤ control က့ၤအီၤ ဝံထီၣ်က့ၤအီၤအဖီခိၣ်န့ၣ်နီၤ, ကဘၣ်ကနၣ်အမဲရကၤကလုၢ်န့ၣ် အမဲရကၤကွဲးလီၤပာ်လၢနီၤ တၢ်သိၣ်တၢ်သီမၤက့ မၤက့ မၤက့ မနုၤမတၤနီၤ, ဒီးတုၤလၢမုၢ်မဆါတနံၤညါဒီး အဝဲပိာ်ပိာ်ဝဲဒၣ်အမဲရကၤခံန့ၣ်, ဒီးလၢပှၤကွဲးပာ်တ့ၢ်န့ၣ်တခါန့ၣ် ဘၣ်ဃးဝဲဒၣ်လၢ ဖုၣ်ခီၣ်န့ၣ် အမၤဝဲဒၣ်သုးန့ၣ်ထဲသုးဒီသဒၢလီၤနီၤ, သုးလၢကဘၣ်ဒီသဒၢဝဲဒၣ်ထံကီၢ်တၢ်ပာ်ပနီၣ်န့ၢ်အီၤပှၤကထိပှၤကယၤကဲလီၤ, လၢကမၤဝဲဒၣ်ဒ်သိးပှၤထံပှၤကီၢ်မၤဝဲဒၣ် မၤအါထီၣ်သုးနီၣ်ဂံၢ်တသ့ဘၣ်. ဒီးခဲခဲအံၤန့ၣ် တၢ်တဲသကိးဝဲဒၣ်အဂ့ၢ်ထီဘိလီၤလၢ ဖုၣ်ခီၣ်န့ၣ် အဲၣ်ဒိးဘှီက့ၤဝဲဒၣ် တၢ်သိၣ်တၢ်သီတခါအံၤမ့ၢ်နီၤ, လၢကီၢ်ခိၣ်လၢညါ လၢကီၢ်ခိၣ်လၢညါတဂၤအစိၤန့ၣ်လံ အဲၣ်ဒိးဘှီဝဲဒၣ် ခီဖျိသးလၢခဲခဲန့ၣ် တၢ်အိၣ်သးန့ၣ် တဒ်သိးလၢညါလၢၤဘၣ်. ပှၤဆိကမိၣ်လၢပှၤမံမုာ်အီၣ်ဝံၣ်တမ့ၢ်ဘၣ် ခဲခဲအီၤဒုးတၢ်ဒုးတၢ်ယၤဒီးအိၣ်ဝးဝး တၢ်ဆီၣ်သနံးအိၣ်ဝးဝး အဝဲနာ်က့န့ၣ် တရူးဖဲန့ၣ် North Korea ဖဲန့ၣ် အအိၣ်က့ၤ အဃိန့ၣ်ဒီး ကဘၣ်ဘှီကဘၣ်က့ၤဝဲဒၣ်တၢ်သိၣ်တၢ်သီဒီးကတဲသကိးဝဲဒၣ်ဒီးကီၢ်အမဲရကၤသ့ၣ် လၢကဆီတလဲစ့ၢ်ကီးဝဲဒၣ်ဒီး မ့ၢ်အစ့ဒုးမၤအါထီၣ်ဝဲဒၣ်ဖးရၤလံ လၢပှ့ၤစုကဝဲၤဘၣ်ဆၣ်န့ၣ် အသုးသ့ၣ်တဖၣ်န့ၣ်ဟီဒ်န့ၣ် ကဘၣ်ဘှီတၢ်သိၣ်တၢ်သီဒံးမ့ၢ်နီၤ, အမဲရကၤမ့ၢ်ဘှီန့ၢ်အီၤဒီး မ့ၢ်အၢၣ်လီၤသးလံဘျီဒီး ကစးထီၣ်မၤအါထီၣ်ဝဲဒၣ်အသုးန့ၣ်လီၤ. သနာ်က့န့ၣ် ဖုၣ်ခီၣ်န့ၣ် အဝဲဒုးတၢ်ဖျဲးလၢ ညါလံၤလံၤလီၤနီၤ, အအိၣ်စ့ၢ်ကီးဒီးအတၢ်သ့တၢ်ဘၣ်ဒၣ်ဝဲ အဖီခိၣ်ဒီးတဲဝဲဒၣ်လၢခဲခဲန့ၣ် အဃ့ဝဲနုာ်ဝဲဒၣ်ဆူ NATO တၢ်ကရၢကရိတဖုမ့ၢ်နီၤ, တမ့ၢ် NATO လိၤလိၤဘၣ်, မ့မ့ၢ် NATO လိၤလိၤအီၤဒ်န့ၣ် ကဘၣ်အိၣ်ကနၣ်ထံဒံး, နာ်က့လၢညါန့ၣ် NATO န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ အကလဲၤဆီလီၤဝဲဒၣ် အ headquarter အသီတခါမ့ၢ်နီၤ, အရူ အ office ဆူ Asia လၢကဲဝဲဒၣ်ဖုၣ်ခီၣ်ကီၢ်, ဘၣ်မနုၤဃိလဲၣ်တၢ်န့ၣ်မ့ၢ်က့ၤကွၢ်လၢ တၢ်ဖံးသကိးမၤသကိးဒီးသိၣ်မှံၤဟဲန့ၣ် ဖုၣ်ခီၣ်န့ၣ် ပၣ်ဃုာ်ပၣ်ဂီၢ်ဝဲဒၣ် EU ပၣ်ဃုာ်ပၣ်ဂီၢ်ဝဲဒၣ်လၢအမဲရကၤဖးရၤညါ, တၢ်မၤလၢ NATO ဟီဒီး North Atlantic Treaty Organization ဒီးတလိၤတဃီၤလိာ်သးဒီးဖုၣ်ခီၣ်ဘၣ်. ဘၣ်ဆၣ်သနာ်က့ဒီး မၤဝဲဒၣ်ကလဲၣ်န့ၣ် ဖုၣ်ခီၣ်န့ၣ် တဲဝဲဒၣ်လၢ သးဃ့နုာ်ဝဲဒၣ်လၢတၢ်ကရၢကရိတဖုလၢအကိးဝဲဒၣ်အမံၤလၢ အကိးဝဲဒၣ်အမံၤလၢ NATO Security Assistance and Training for Ukraine မ့ၢ်နီၤ, NATO Security Assistance and Training for Ukraine စံးတၢ်န့ၣ်ဒီး ပှၤတဖုအံၤန့ၣ် မ့ၢ်ဝဲဒၣ် NATO အ security သုးတၢ်ဘံၣ်တၢ်ဘၢတဖုလၢဟူးဂဲၤဝဲဒၣ်လၢကကဲထီၣ်တၢ်မၤစၢၤ ဒီးတၢ်ဟ့ၣ်တၢ်သိၣ်လိလၢကဲဘျုးကဲဖှိၣ်ဝဲဒၣ်လၢ Ukraine အဂီၢ်န့ၣ်လီၤ. ဒီးအဝဲဒၣ်အ ပတဲလဲၣ် အ central အလီၢ်ခၢၣ်သးန့ၣ် အိၣ်ဝဲဒၣ်လၢ Wiesbaden Germany အကီၢ်န့ၣ်လီၤ. လၢ Russia လဲၤခးဝဲဒၣ် Ukraine invade ဝဲဒၣ်အခီၣ်ထံးဒီးကဲထီၣ်သးဖဲန့ၣ် Joe Biden ကၠိန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢ်ကရၢကရိတဖုမ့ၢ်နီၤ. တၢ်ကရၢကရိတဖုန့ၣ် ဟူးဂဲၤဝဲဒၣ် လီၤလီၤဆီဆီ train ဝဲဒၣ် Ukraine သုးကဘၣ်ကျဲၤန့ၢ်ဝဲဒၣ် တမ့ၢ်လၢလဲၤဒုးစၢၤဘၣ်နီၤ ဘၣ်ဆၣ်သနာ်က့ NATO အသုးလီၤ. လၢသိၣ်လိဝဲဒၣ် Ukraine သုး မၤစၢၤ Ukraine ဟ့ၣ်တၢ်ကူၣ်ဘၣ်ကူၣ်သ့ ဟ့ၣ်တၢ်သ့ၣ်ညါနၢ်ပၢၢ်လၢကဘၣ်ဒုးတၢ်ကဲလဲၣ်မနုၤမတၤမ့ၢ်နီၤ. အဝဲကဲဝဲဒၣ်အ backbone လၢဘၣ်ဃးလၢ အဝဲဒၣ် fighting skills လၢ Ukraine အဂီၢ် ဖဲန့ၣ်ဒီးဖုၣ်ခီၣ်ဃ့ဝဲနုာ်လီၤဝဲဒၣ်လၢ အအဲၣ်ဒိးဝဲနုာ်စ့ၢ်ကီးဝဲဒၣ်လၢ NATO Security Assistance Training of Ukraine အပူၤစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် အဝဲသးအိၣ်မၤစၢၤဝဲဒၣ်ဒီး သးမ့ၢ်ပၣ်ဃုာ်ပၣ်ဂီၢ်ဝဲဒၣ်န့ၣ် သးကကဲထီၣ်စ့ၢ်ကီးဝဲဒၣ်တၢ်မၤစၢၤလၢ Ukraine အဂီၢ်န့ၣ်လီၤ လၢအမၤဝဲဒၣ်သ့ အဝဲကဆှၢစ့ၢ်ကီးဝဲဒၣ်အသုး ဒီးခံမံၤတမံၤ အဝဲစ့ၢ်ကီးကမၤလိဃုာ်ဝဲဒၣ်အသး ကမၤလိသ့ၣ်ညါနၢ်ပၢၢ်ဃုာ်ဝဲဒၣ်အသးဘၣ်ဃးလၢ Ukraine အတၢ်ဒုး ခီဖျိသးလၢမုၢ်တနံၤနီၤ အဝဲနာ်က့ကကွၢ်တၢ်ဒိတၢ်တဲာ်ခဲအံၤဒီး ဆူမဲာ်ညါ အဒုၣ်အဒါမ့ၢ်ဟဲန့ၣ် ကဘၣ်မၤဝဲဒၣ်ကလဲၣ်ကလဲၣ်မ့ၢ်နီၤ ဒီး ပကတဲတမံၤလၢ ဘၣ်ဃးလၢတၢ်ကရၢကရိတဖုဟီဒ်န့ၣ် ဖဲလၢ Ukraine ဖဲလၢအမဲရကၤသ့ၣ်ပာ်ဖှိၣ်လိာ်သးတဲထီၣ်ဝဲတ့ထီၣ်ဝဲခီၣ်ထံးယါန့ၣ်ဒီး Joe Biden အစိၤ ဘၣ်ဆၣ်ထီၣ်လၢ Donald Trump အစိၤဒ်န့ၣ် တဂၢၢ်တကျၢၤဘၣ်. Trump န့ၣ်မ့ၢ်ကဘၣ်ထုးဟးထီၣ်ကွံာ်သး မ့ၢ်ကဘၣ်ဖျိးဝဲတၢ်ကရၢကရိတဖုဧါ မနုၤမတၤမ့ၢ်နီၤ သနာ်က့ဒီး ဖုၣ်ခီၣ်ဒ်န့ၣ် အဲၣ်ဒိးဟဲပၣ်ဃုာ်ပၣ်ဂီၢ်ဝဲဒၣ်န့ၣ်လီၤ. ဒီးပဘၣ်ကနၣ်ထွဲဝဲဒၣ်အခံတထံၣ်ဒီးလၢမ့ၢ် ပှၤကဟ့ၣ်အခွဲးဧါ မ့ၢ်ပှၤကတူၢ်လိာ်ဧါ ကဒုးနုာ်ဧါတဒုးနုာ်ဧါန့ၣ် ပကနၣ်စ့ၢ်ကီးမ့ၢ်နီၤ. မ့ၢ်ဒုးနုာ်ဟီဒီး ကမ့ၢ်ဝဲဒၣ်တၢ်ဂံၢ်ဆူၣ်ထီၣ်ဘါဆူၣ်ထီၣ် ဖးဒိၣ်စ့ၢ်ကီးလၢ NATO ပှၤမၤသကိးတၢ် သိၣ်မှံၤမ့ၢ်ဂ့ၤ ဒီးဆူ Ukraine သ့ၣ်တဖၣ်န့ၣ်မ့ၢ်ဂ့ၤလီၤနီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး မ့မ့ၢ်လၢတၢ်ဒုးတၢ်ယၤဒုးဒီး ဒ်သိးပသ့ၣ်ညါအသိးလီၤနီၤ. ဒီး သုးခိၣ်သုးနၢ်လၢ Russia သ့ၣ်တဖၣ်န့ၣ် လဲၤလီၤကွၢ်လၢတၢ်ဒုးပျီပူၤ တဘျီတဘျီလၢ်လၢ်လၢအဝဲသ့ၣ်အပှၤသ့ၣ်မ့ၢ်ထီၣ်န့ၢ်ဝဲဒၣ် တၢ်လီၢ်တတီၤတတီၤတတီၤန့ၣ် ခိၣ်နၢ်လၢတၢ်ဖီခိၣ်န့ၣ် ဟဲလီၤကွၢ်ဟဲလီၤဆဲးကွၢ်မ့ၢ်နီၤ. မနုၤမတၤဒီးလဲၤဟ့ၣ်ဂံၢ်ဘါဒီးလဲၤဟ့ၣ်ဝဲဒၣ်ထူကဘျၣ်စ့ကဘျၣ်တၢ်လၤကပီၤသ့ၣ်တဖၣ်န့ၣ်လၢ သုးလၢအလဲၤဝဲဒၣ်ဆူတၢ်မဲာ်ညါန့ၣ်လီၤ. အဝဲန့ၣ်ဟီဒီး နၤဒုဒုယၤဒုဒု ဒီး Ukraine နာ်က့ဒီး က့ၤဝဲနုာ်လီၤကဒီးဝဲဒၣ်ဆူ Russia အကီၢ်မိၢ်ပှၢ်ပူၤလၢပကိးဝဲဒၣ် Belgorod န့ၣ် ဒီးမ့ၢ်ကမၤန့ၢ်ဒီးဝဲပှဲၤ kilometer လဲၣ် လဲၤဘၢၣ်ဖျိဝဲဒၣ်မဟါကအု ပကိးဝဲဒၣ်လၢ Daguetris မ့ၢ်ဂ့ၤ တီၣ်မ့ၢ်ဂ့ၤန့ၣ် တပတီၢ်ဒုဖျိ ခံပတီၢ်တိၢ်ဒီး Russia တဘၣ်ဖးနးလၢသၢပတီၢ်ဒုဘၣ်ကညီဧါ ပဘၣ်ကွၢ်ဒီးထံၣ်ဒီးန့ၣ်လီၤ. အဝဲန့ၣ်တခါ လၢပတဲဘၣ်နီၢ်သး တၢ်ဂ့ၢ်တၢ်ပိာ်ထွဲလၢ Russia Ukraine တၢ်ဂ့ၢ်န့ၣ်လီၤ. ယဆိကမိၣ်လၢ အိၣ်ဒံးတခါဒံး ကိညါယကွၢ်လီၤလံာ်ပူၤ ယထံၣ်ဝဲဒၣ်က့ တဘျီတခီၣ်ယကွဲးနီၣ်တၢ်ခါယဲ အကဲသိးတဒူၣ်စရီညါဒုစရီလီၤ ယကွၢ်မး ယကစၢ်မးတဘျီ ယကွၢ်မးယတဲ ယကွဲးက့ၤမတၤမးယသ့ၣ်ညါလၢၤဘၣ်. ဖဲယကနၣ်တၢ်ကစီၣ်ခါန့ၣ်ဒီး ယကနၣ် ယကွဲး ကနၣ်တၢ်ကွဲးဘျီ anyway အိၣ်တဲတခါန့ၣ်မ့ၢ်နီၤ Ukraine တဲဝဲဒၣ်ကဲအံၤ ဘၣ်ဃးလၢ martial law Russia ဃ့ဝဲဒၣ်လၢ Ukraine န့ၣ် ကဘၣ်မၤဝဲဒၣ်တၢ်ဃုထၢ Ukraine ဃ့ဝဲဒၣ်လၢ Russia ဃ့ဝဲဒၣ်လၢ Ukraine ကဘၣ်မၤတၢ်ဃုထၢ မ့ၢ်ကီၢ်ခိၣ်လၢအသီမးန့ၣ် ယကမၤတၢ်မုာ်တၢ်ခုၣ် မ့ၢ်တၢ်တဂၤဒုတကဲထီၣ်ဘၣ် ဒီးပက့ၤကွၢ်ဒီးလၢ အဝဲဒၣ် Ukraine တခီပၤဒုတသ့ဘၣ် တခီနၢ်နၢ်လီၤ. ဒီးခဲခဲအံၤန့ၣ် Ukraine ကြေညာလီၤဝဲဒၣ်လၢအဝဲသ့ၣ်ကဆဲး မ့ၢ်ဝဲဒၣ်တၢ်လၢ martial law န့ၣ် အဝဲသ့ၣ်မၤထီၣ်ထီၣ်ဝဲသးသမူ 3 လါတဘျီ 3 လါတဘျီမ့ၢ်နီၤ 3 လါတဘျီ 3 လါတဘျီက့ၤ vote ဝဲဒၣ်လၢ မ့ၢ် ဘၣ်မၤတၢ်ဃုထၢ မ့တမ့ၢ်ပကလဲၤဝဲဒၣ်ထူ ပက ခီပညီသ့ဘၣ်စၢၤအနၢ်ဖဲလၢတၢ်ဒုးတၢ်ယၤဆၢကတီၢ်န့ၣ် ဆီတလဲ ခိၣ်နၢ်တသ့ဘၣ်နီၤ မၤဘၣ်စၢၤဝဲဒၣ်တၢ်ဃုထၢတသ့ဘၣ် ခီဖျိသးလၢ martial law တခါအံၤန့ၣ်မ့ၢ်နီၤ ဒီးခဲခဲအံၤန့ၣ် ကြေညာလီၤဝဲဒၣ် အဝဲသ့ၣ်ကဆဲးလဲၤဝဲဒၣ်လၢ martial law န့ၣ်လီၤ. ဒီးဖဲန့ၣ် Ukraine အကီၢ်ခိၣ် Zelenskyy တဲဝဲဒၣ် အမဲရကၤသိၣ်မှံၤ အမဲရကၤမ့ၢ်ဂ့ၤဒီး တဲဝဲဒၣ်လၢ Europe သ့ၣ်တဖၣ်မ့ၢ်ဂ့ၤမ့ၢ်နီၤ ခီပညီ ဘၣ်ဃးဝဲဒၣ်လၢ Russia ဃ့ဝဲဒၣ်လၢကမၤတၢ်ဃုထၢန့ၣ်လီၤ. ခီပညီတလိၣ်တူၢ်လိာ်ဘၣ်မ့ၢ်နီၤ တလိၣ်တူၢ်လိာ်ဘၣ် ဒီးဒ်သိးပတဲလီၤ ဆၢကတီၢ်ခဲအံၤ that's not the right time you will do the election တမ့ၢ်တၢ်ဆၢကတီၢ်လၢနကဘၣ်မၤဝဲဒၣ် election ဘၣ် နထံဖိကီၢ်ဖိအကွဲၢ် 10 န့ၣ် ဟးအိၣ်လၢပှၤထံပှၤကီၢ်နီၤ 44 ကကွဲၢ်လၢအဝဲဒၣ် ပှၤထံဖိကီၢ်ဖိ 44 ကကွဲၢ် အိၣ်ဝဲဒၣ်လၢ Ukraine အကီၢ်ပူၤ ဘၣ်ဆၣ်န့ၣ် အကွဲၢ် 10 10 ဘျဲၣ်န့ၣ် ဟးအိၣ်လၢပှၤကီၢ် ဒီးကမၤတၢ်ဃုထၢကလဲၣ် မ့ၢ်ဧါ ဒီးတၢ်ဒုးဒီးကိးမုၢ်နံၤကၠီၣ်မဲာ်တကၠီၣ်နါ အိၣ်လၢတၢ်မဲာ်ညါတရၢန့ၣ် အီၣ်မ့ၤအီထံမးတချုးဘၣ် အဃိသတးန့ၣ်ဒီး တမ့ၢ်တၢ်ဆၢကတီၢ်လၢပကဘၣ်မၤတၢ်ဃုထၢဘၣ် အါန့ၢ်အန့ၣ်ဒီး Ukraine ကီၢ်ခိၣ်တဲစ့ၢ်ကီးဝဲဒၣ်လၢ တယံာ်ဘၣ်န့ၣ် Putin န့ၣ် တၢ်ကသံလီၤတဲဝဲဒၣ် Putin အဒုးထိၣ်သတြီၤ Zelenskyy ဒုး Zelenskyy ဒီးညါဘီၣ်န့ၣ် Putin မ့ၢ်နီၤ အဃိသတးန့ၣ်ဒီး တဲဝဲဒၣ်တယံာ်ဘၣ်န့ၣ် Putin န့ၣ် တၢ်ကသံတတၢ်လီၤ အဃိသတးန့ၣ် တလိၣ်လဲၤ take serious လၢမၤတၢ်ဃုထၢဆီၣ်သနံးတခါအံၤဘၣ် ဒီးလၢ Ukraine အကီၢ်ပူၤဒၣ်လဲာ်န့ၣ် စးထီၣ်လၢအ party ပှဲၤဖုလဲၣ် opposition party မ့ၢ်အကမျၢၢ်ဖိမ့ၢ်ဂ့ၤ အသုးမ့ၢ်ဂ့ၤန့ၣ် တဟ့ၣ်ဂံၢ်ဘါတၢ်ကဘၣ်မၤစ့ၢ်ကီးဝဲဒၣ် တၢ်ဃုထၢဘၣ် လဲၤပာ်စၢၤလၢ Zelenskyy တဂၤအံၤအစုပူၤပာ်စၢၤ ဒီးမၤပာ်စၢၤ martial law လဲၤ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  အိၣ်ဒီးတၢ်မ့ၢ်မုာ်မ့ၢ်ခုၣ်မးဒီး ပကမၤတၢ်တၢ်လီၤ တၢ်ဃုထၢန့ၣ် လိၣ်ဘၣ်ကိၢ်ဘၣ်ဂီၤဘၣ် ခဲအံၤန့ၣ် ခီဖျိသးလၢတၢ်အိၣ်သး အခြေအနေ ဒ်သိးလၢဟီၣ်ခိၣ်တၢ်ဒုးခံဘျီန့ၣ် မတဂၤမးမၤတၢ်ဃုထၢဘၣ် တၢ်ဒုးပံၤပူၤဆၢကတီၢ်န့ၣ် ကီၢ်ခိၣ်တဂၤန့ၣ် ကဲဖဲန့ၣ်ဘၢဘၢလီၤ အဃိသတးန့ၣ်ဒီး Zelenskyy တဲဒီးဝဲဒၣ်လံ Ukraine တဲဝဲဒၣ်လံ no election no vote ခဲခဲန့ၣ် ပကဆဲးလဲၤဒီးဝဲဒၣ် martial law န့ၣ်လီၤ. ဒီး Donald Trump နာ်က့ကနၣ်ထွဲခံဒီး မၤတဘၣ်ဘၣ်လၢ Russia ဒီးဃ့ဝဲဒၣ် လီၢ်ကီတၢ်မုာ်တၢ်ခုၣ်ခဲအံၤမၤန့ၢ်ယၤ ခိၣ်နၢ်လၢအသီတဂၤ ဒီးခဲခဲအံၤဒီး ပကွၢ်ဒီး Donald Trump နာ်က့ဒီး ပျဲလီၤပှၤဒီးစံၣ်ဝံၤစံၣ်ဝါဒီး လဲၤတတုၤက့ၤတတုၤတကဲထီၣ်လိၣ်ထီၣ်နီတပူၤပူၤ Ukraine တူၢ်လိာ်လံ အမဲရကၤတူၢ်လိာ်လံ အိၣ်ခိးက့ၤဒီး Russia ဂၤန့ၣ် မၤက့ၤမတၤလၢသ့ၣ်ညါလၢၤဘၣ် တကဲထီၣ်လိၣ်ထီၣ်နီတပူၤလၢၤဘၣ်ဒီး ဘၣ်မနုၤဃိလဲၣ် တၢ်လၢအဃ့ဝဲကဲကဲကဲန့ၣ်နာ်က့ တမ့ၢ်လၢကဲထီၣ်လိၣ်ထီၣ်ဘၣ်မ့ၢ်နီၤ ခီဖျိသးလၢ Donald Trump နာ်က့ဒီး တဘျီခါဒီးပျဲလီၤစ့ၢ်ကီးဝဲဒၣ်အပှၤလၢကလဲၤဆီၣ်သနံးဝဲဒၣ် ကလဲၤ play ဝဲဒၣ် game ဘၣ်သ့သ့ၣ်တဖၣ်န့ၣ်လၢ Ukraine အကျါ Ukraine တတူၢ်လိာ်ဘၣ် နတၢ်လိာ်ကွဲသ့ၣ် န game န့ၣ် ယတပာ်ဃုာ်ဘၣ်မ့ၢ်နီၤ ခီပညီန့ၣ် အဝဲသ့ၣ်ညါဝဲဒၣ် party ဖဲလဲၣ်တဖုလဲၣ် Donald Trump မၤယၤမ့ၢ်ဖျိး Russia မၤယၤ မၤဝဲဒၣ် Zelenskyy မ့ၢ်ဖျိးန့ၣ် ယၤလၢဟ့ၣ်ကန့ၣ် ပှၤမၤယၤကဖျိးတၢ်လီၤ အဃိန့ၣ် the spirit of Ukraine န့ၣ် နကွၢ်န့ၣ်ထံဆးလီၤဃူဂ့ၤမးနီၤ ပှၤကညီမ့ၢ်ဃူဒ်သိး Ukraine ဒ်လိၣ်တဲလၢၤဘၣ် အဝဲန့ၣ်န့ၣ် Ukraine တအိၣ်ခံဖုသၢဖုဘၣ် အအိၣ်ဒၣ်လၢသုးလၢအလီၤဆီသးတအိၣ်မ့ၢ်နီၤ လၢအဝဲတၢ်ထံၣ်တၢ်လဲၤကျဲအီၤဒ်န့ၣ် အိၣ်ဒၣ်တဘိဃီ တဘိဃီတခါဃီ ထံဆးလီၤမ့ၢ်နီၤ မ့ၢ်တၢ်ကွၢ်လိလၢအဂ့ၤတခါန့ၣ်လီၤ. ဒီး ဘၣ်ဃးဝဲဒၣ်ဒီး စံးဘှါယ့နီၤ တမူတကိးသ့ၣ် ဘၣ်ဃးဝဲဒၣ်ဒီးစံးဘှါယ့န့ၣ် Russia ဒီး Ukraine န့ၣ် sorry Russia ဒီးအဝဲ အမဲရကၤန့ၣ် ကက့ၤမၤဂ့ၤထီၣ်က့ၤဝဲဒၣ် တၢ်မၤသကိးဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်နီၤ ဘၣ်မနုၤဃိလဲၣ် စးထီၣ်လၢ Russia invade ဝဲဒၣ် Ukraine န့ၣ် sanction အဃိန့ၣ် တၢ် sanction သ့ၣ်တဖၣ်န့ၣ် ခဲခဲအံၤန့ၣ် ဒ်သိးလၢ ကထုးက့ၤဝဲတနီၤ ကမၤလီၤကဆှၣ်ဝဲအဂီၢ်န့ၣ် Donald Trump ပျဲလီၤဝဲဒၣ်အ foreign minister လဲၤလီၤကတိၤတၢ်ဒီး Russia အ foreign minister ဆူ Istanbul လၢအဝဲဒၣ် Turkey အကီၢ်န့ၣ်မ့ၢ်နီၤ အဝဲန့ၣ်တခါလၢပထံၣ်ဘၣ်ဝဲဒၣ် တကပၤဟီဒုဒီး သးတမံက့ဘၣ်နီၤ ကျဲၤဝဲတန့ၢ်ဘၣ်လၢတၢ်တညီတဘီဘၣ်လၢတၢ်ကမၤဝံၤတၢ်ဒုးန့ၣ် ဒီးတကပၤဟီဒုန့ၣ် ကဘၣ်အိးထီၣ်က့ၤဝဲဒၣ် စံးဘှါယ့ကျိၤကျဲ သ့ၣ်တဖၣ်န့ၣ်မ့ၢ်နီၤ လၢ Russia ဒီး အမဲရကၤဘၢၣ်စၢၤ sanction သ့ၣ်တဖၣ်န့ၣ် ကဘၣ်ထုးကွံာ် ဒီးပကတဲလိာ်သးလၢခဲကအု ယကတဲဝဲဒၣ်ဘၣ်ဃးလၢတၢ်ဒုးလၢ အဝဲ Houthis ဒီးတၢ်ဒုးလၢ Houthis ဒီးအံၣ်စရ့လး တၢ်ဖံးတၢ်မၤဒီး Iran သ့ၣ်တၢ်ထံၣ်ခဲကအု ထံၣ်လိာ်သးဒီး ယကတဲဝဲဒၣ်ခဲခဲအံၤတရူးဒီး အမဲရကၤန့ၣ် degree ဆူၣ်မးမးနီၤ, သနာ်က့န့ၣ် ဖျါသးလၢ Donald Trump န့ၣ် အဆှီဝဲဒၣ်တစဲးဖိ, မၤလဲၤမၤက့ၤ Donald Trump လီၤ အဆှီခဲခဲတရူးတဆှီဘၣ်, ဘၣ်မနုၤဃိလဲၣ် down နီၤ government down န့ၣ် stock န့ၣ် လီၤပျံၤလီၤဖုးလီၤ, မ့ၢ်ပလီၢ်သးဘၣ်န့ၣ် အမဲရကၤ အထံကီၢ် super power မ့ၢ်အမဲရကၤကမၣ်အိၣ်ဒၣ်မူကီၢ်သ့ၣ်, ကမၣ်အိၣ်လၢဆါလၢတရူးဒံး, အဃိန့ၣ် အဝဲကဖျ့ဒီးတရူးန့ၣ် ဘၣ်ဖျ့ကွၢ်ဖျ့ကွၢ်က့ၤ, အဝဲဒ်ကမၣ်ရၤမး အမဲရကၤနကွၢ်ဒီး မ့ၢ်မ့ၢ်ကဲဒိၣ်ကဲထီနာ်က့န့ၣ် က့ၤကွၢ်တၢ်ပာ်လၢ အထံကီၢ်တဘျီတခါတၢ်နာ်န့ၣ်လၢတၢ်လဲၤမၤထီၣ်ကီးစံးဘှီယံၤဒီးအီၤန့ၣ်ဒီး သနာ်က့ခဲအံၤန့ၣ် အဝဲ government bond သ့ၣ်တဖၣ်န့ၣ် လီၤဝဲဒၣ် stock သ့ၣ်တဖၣ်န့ၣ် လီၤပျံၤလီၤဖုး မ့ၢ်နီၤ ပကတဲသးကအု, ဒ်လဲၣ်ဒ်လဲၣ်ဟီဒီး စံးဘျုးစံးဖှိၣ်ပှၤကိးဂၤဒဲး ဒိကနၣ်တၢ်ကစီၣ်တဘိအံၤ ပကထံၣ်လိာ်ကဒီးသးလၢတၢ်ကစီၣ်အသီတဘိန့ၣ်လီၤ. တၢ်ဘျုးလီၤ.